မ့ၢ်ယွၤအဘျုးအဖှိၣ် မ့ၢ်အတတူာ်အသရၣ် အဘျုးအဖှိၣ်အသီအိၣ်ဝဲကိးဂၤဒဲး, နမၤတီတလီၤတံၢ်လီၤဆဲးန့ၣ်လီၤ. ဝံယံးရမံယၤ ဒ်သးဒ်တၢ်မ့ၢ်ဒၣ် ကစၢ်ယွၤကတိၤတၢ်ခီဖျိဝံယံးရမံယၤစ့ၢ်ကီးန့ၣ်လီၤ. လၢဒုးပၢၢ်ထီၣ်ပဝဲဒၣ် လၢပအိၣ်လၢပကီၢ်တဘ့ၣ်ညါအံၤပူၤလၢမုၢ်တနံၤအသီတနံၤ, လၢကီၢ်တနီၤဒီးကမ့ၢ်စ့ၢ်ကီး တၢ်လဲၤခီဖျိဒီတံၢ်ညါ လၢကတဲာ်ကတီၤမုၢ်တနၤ လၢအတၢ်မံစ့ၢ်ကီးန့ၣ်လီၤ. လဲၤခီဖျိဒံးဘၣ် တၢ်ဆၢကတီၢ်နၣ်ရံၣ်လၢတနံၤအတီၢ်ပူၤန့ၣ် ပဟဲဒီးဟ့ၣ်လီၤအါလီၤ ဒိးပၢပသး ဒိးပျဲပသး လၢကစၢ်ယွၤအခီၣ်ထံးမဲာ်ညါအဃိသတးဒီး မ့ၢ်စ့ၢ်ကီးတၢ်သူၣ်မံသးမုာ်လၢပဝဲကိးဂၤဒဲးစ့ၢ်ကီး ကစၢ်ယွၤအသးစ့ၢ်ကီးန့ၣ်လီၤ. စံးဘျုးဒီးသရၣ်သမါတဖၣ်လၢဟ့ၣ်ယၤတၢ်ခွဲးတၢ်ယာ်လိာ်သကိးန့ၣ်လီၤ. ယဲလၢတၢ်ပာ်သူၣ်ပာ်သးအဖီခိၣ်န့ၣ်ဒီး တနံၤဘၣ်တနံၤ တၢ်ဂ့ၢ်လံာ်စီဆှံလၢယဂီၢ်စ့ၢ်ကီးန့ၣ်လီၤ. တၢ်ဒီးတနံၤညါအံၤဒီးလံာ်စီဆှံလၢ ပဖိဒိၣ် လံာ်ယိၤဟၣ်အဆၢဖးဒိၣ် 16, 33 န့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်တၢ်ကတိၤ, ဒီး 21 စ့ၢ်ကီး မ့ၢ်စ့ၢ်ကီးကစၢ်ခရံာ်တၢ်ကတိၤ လၢပာ်ဖျါထီၣ်ဝဲဒၣ် တၢ်မၤနၢၤ ကိးလံာ်စီဆှံလၢ တနံၤတၢ်အိၣ်မူတၢ်လဲၤခီဖျိအတီၢ်ပူၤန့ၣ်ဒီး ပဝဲဒ်တနီၤဒီးပကအိၣ်လၢ တၢ်အိၣ်မူလၢအိၣ်ဒီးတၢ်မုာ်တၢ်ခုၣ်လီၤ. ပဝဲတနီၤဒီးပထံၣ်စ့ၢ်ကီးလၢခဲအံၤလၢပထံလီၢ်ကီၢ်ပူၤ မဟိကီၢ်ဆၣ် လၢဒိၣ်ကီၢ်ဆၣ် အိၣ်ဒီးတၢ်အိၣ်မူလၢတၢ်တပာ်သူၣ်ပာ်သးအပူၤ ခဲအံၤဘၣ်ဒီးတၢ်သုးလီၢ်သုးကျဲမၤကပနၢ်ဟူလၢဒီးတခီဘၣ်သးန့ၣ် ခံသီအတီၢ်ပူၤန့ၣ် တဲဘၣ်ပျီလၢအလၢာ်ပသးဆိကမိၣ်သး သဝီဒိၣ်န့ၢ်သးန့ၣ် အဃိသတးဒီးအဝဲမ့ၢ်စ့ၢ်ကီးတၢ်အိၣ်မူလၢအိၣ်ဒီးတၢ်အိၣ်မူလၢဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲန့ၣ်လီၤ. အဃိသတးဒီး ကစၢ်ခရံာ်တၢ်ကတိၤလၢ ယဟံးန့ၢ်သးတၢ်ဂံၢ်တၢ်ဘါလၢ တနံၤညါအံၤ ပာ်လၢမ့ၢ်ဒၣ်ယတၢ်တိာ်ထူန့ၣ်ဒီး ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ ဘၣ်ဆၣ်ပာ်သုသးခူသူၣ်လ့ၤတက့ၢ်. အဃိန့ၣ်ဒီး တၢ်ကတိၤလၢဘၣ်ဃးဒီးတၢ်မၤနၢၤန့ၣ် အိၣ်ဝဲဒၣ်ကလုာ် တၢ်မၤနၢၤလၢအမ့ၢ်အတီအိၣ် တၢ်မၤနၢၤတစိၤတလီၢ်အိၣ် ဘၣ်ဆၣ်သနာ်က့ဒီးကစၢ်ခရံာ်အတၢ်ကတိၤအဝဲအံၤန့ၣ် ပာ်ဖျါထီၣ်ဒၣ် တၢ်မၤနၢၤအမ့ၢ်အတီလီၤ. မုၢ်ဆါအံၤပကွၢ်က့ၤလၢတၢ်လၢအမၤသးလၢ ဟီၣ်ခိၣ်မ့ၢ်ပထံဘ့ၣ်ကီၢ်ဘ့ၣ်န့ၣ်ဒီး ဟီၣ်ခိၣ်မ့ၢ်ဂ့ၤ ထံကီၢ်သ့ၣ်တဖၣ်အိၣ်သးအိၣ်ဒီးတၢ်အဲၣ်ဒိးမၤနၢၤတၢ် အဃိန့ၣ်ဒီး ဘၣ်ခီဖျိတၢ်အဲၣ်ဒိးမၤနၢၤတၢ်အဃိသတးဒီး ဘၣ်ထံဖိကီၢ်ဖိသ့ၣ်တဖၣ် ပှၤကလုာ်တဖၣ် အိၣ်ဒီးအတၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်နးတၢ်ဖှီၣ်တဖၣ် ကွၢ်ဒိတဲာ်လၢခဲပထံပကီၢ်န့ၣ် တၢ်ဘၣ်ဃးဒီးတၢ်ထီဒါလၢတၢ်အဲၣ်ဒိးမၤနၢၤတၢ်လၢမ့ၢ်ဒၣ် အဝဲသ့ၣ်ကိးဒၣ်လၢမ့ၢ်ဒၣ် တၢ်ကူၣ်သီအတၢ်ထီဒါန့ၣ် အဝဲသ့ၣ်တဖၣ်တဲလၢကနၢၤလီၤ ကနၢၤလီၤ. အဝဲသ့ၣ်တဖၣ်န့ၣ်အိၣ်ဒၣ် ဘၣ်ဆၣ်က့ကွၢ်က့ၤလၢဟီၣ်ခိၣ်တၢ်စံၣ်တဲစိၤန့ၣ်ဒီး ဘီမုၢ်လၢအမၤနၢၤတၢ်ပစံးဒိန့ၣ်ဒီး ဘၤဘူၤလိၣ်အဘီမုၢ်စိၤန့ၣ်ဒီး ဖဲပဝဲဒၣ်ပှၤယူဒၤဖိသ့ၣ်တဖၣ်ဘၣ်တၢ်စိာ်မၢကၢကုၢ်အီၤနံၣ် 70 တီၢ်ပူၤ ဘၤဘူၤလိၣ်အဘီမုၢ်န့ၣ် တဂၢၢ်တကျၢၤဘၣ် တယံာ်ဘၣ်ဒီး ပၤရၤဘီမုၢ် ဘီမုၢ်တဖၣ်န့ၣ်ဒီး ပထံၣ်စ့ၢ်ကီးလၢ တမ့ၢ်တၢ်လၢအမၤနၢၤတၢ်ဂၢၢ်ကျၢၤဘၣ်. အဃိန့ၣ်ဒီး ပထံၣ်ဘၣ်စ့ၢ်ကီးလၢ တၢ်လၢကစၢ်ခရံာ်သိၣ်လိပှၤလၢကစၢ်ခရံာ်အတၢ်ကတိၤန့ၣ် သးမၤနၢၤတၢ်စံးတၢ်န့ၣ်ဒီး မ့ၢ်ဝဲဒၣ်တၢ်မၤနၢၤအမ့ၢ်အတီန့ၣ်လီၤ. ကယဲၢ်ဝဲပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် ဒ်သိးဒီးပကသ့အိၣ်ဒီး တၢ်မၤနၢၤအဂီၢ်န့ၣ်ဒီး တၢ်မၤနၢၤန့ၣ်အိၣ်ဒၣ်လၢ ပကစၢ်ခရံာ်ပူၤလီၤ. တၢ်မၤနၢၤ ပှၤမၤနၢၤတၢ်ကစၢ်န့ၣ်မ့ၢ်ဒၣ် ပကစၢ်လၢ ပကစူၢ်က့ၤနာ်က့ၤဒီးပကွၢ်ထံဝဲဒၣ် အတၢ်အိၣ်မူအတၢ်ကျဲးစၢးန့ၣ်လီၤ. အဃိန့ၣ်ဒီးဖဲန့ၣ်န့ၣ် တၢ်ကတိၤလၢတဲဒ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤ အဲၣ်ဒိးတဲလၢတုၤမ့ၢ်ပအိၣ်လၢတၢ်ဃူတၢ်ဖိးလၢကစၢ်အပူၤဒီး ပမ့ၢ်ပှၤလၢအမၤနၢၤတၢ် ဒ်သိးပကမ့ၢ်ပှၤလၢအမၤနၢၤတၢ်န့ၣ် ပကဘၣ်အိၣ်ဒီးတၢ်ဃူတၢ်ဖိး ပကဘၣ်အိၣ်လၢကစၢ်ခရံာ် ဘၣ်ကွၢ်လၢကစၢ်ခရံာ်အတၢ်အိၣ်မူတၢ်သကဲးပဝးန့ၣ်လီၤ. ကွၢ်က့ၤလၢကစၢ်ခရံာ်တၢ်အိၣ်မူတၢ်သကဲးပဝးန့ၣ် ပထံၣ်ဘၣ်လၢလံာ်တၢ်သးခုကစီၣ်လွံၢ်ဘ့ၣ်အကျါပထံၣ်ဘၣ်လီၤ. လံာ်မးသဲ မၢ်ကူး လူၤကၣ် ယိၤဟၣ်သ့ၣ်တဖၣ်န့ၣ် ပာ်ဖျါဒီးကစၢ်ခရံာ်အတၢ်အိၣ်မူ အတၢ်အိၣ်ဖျဲၣ်ထီၣ်အဂ့ၢ် အတၢ်ဖံးတၢ်မၤအဂ့ၢ် တုၤလၢတၢ်ဘၣ်တၢ်ပျၢ်ထီအီၤ တုၤလၢအဝဲဒၣ်နီၢ်ကစၢ်ဒၣ်ဝဲဒၣ် ထံၣ်ဘၣ်စ့ၢ်ကီးလၢ လၢခံကတၢၢ်န့ၣ် မ့ၢ်ကစၢ်လၢအမၤနၢၤတၢ်သံ သနာ်က့ဒီး ပကွၢ်က့ၤလၢ လံာ်စီဆှံလွံၢ်ဘ့ၣ်အတၢ်ကွဲးန့ၣ်ဒီး မ့ၢ်တၢ်ပာ်ဖျါထီၣ်ဒၣ်ကစၢ်ခရံာ် အတၢ်မ့ၢ်တၢ်တဖၣ် တဒ်သိးလိာ်အသးစ့ၢ်ကီးဘၣ်. ပမ့ၢ်ကွၢ်က့ၤလၢလံာ်မးသဲအပူၤန့ၣ်ဒီး အဝဲဒၣ်ပထံၣ်ဘၣ်စ့ၢ်ကီးလၢ ပာ်ဖျါထီၣ်ဒၣ်ကစၢ်ခရံာ်န့ၣ် မ့ၢ်ဝဲဒၣ်စီၤပၤတဂၤလီၤ. ဖဲလံာ်မးသဲအဆၢဒိၣ် 2 အဆၢဖိ 2 န့ၣ် ပထံၣ်ဘၣ် ပှၤမၤကူးတၢ်ကတိၤဒ် ဒီးအဝဲသ့ၣ်တဖၣ်စံးဝဲဒၣ် ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖျဲၣ်ဖဲလဲၣ်. တၢ်ကတိၤဝဲန့ၣ် စီၤမးသဲပာ်ဖျါထီၣ်ဒၣ် ကစၢ်ခရံာ်တဂၤန့ၣ် မ့ၢ်ဝဲနီၢ်နီၢ်လၢ စီၤပၤတဂၤလီၤ. မ့ၢ်ကကဲထီၣ်ဒၣ်စီၤပၤလၢ ဟီၣ်ခိၣ်အစီၤပၤ ဒ်တၢ်သိးဒီးစီၤပၤလၢမုၢ်နံၤခံကပၢတၢ်အစိၤစိၤဃၣ်ဃၣ်န့ၣ်လီၤ. ဒီးမ့မ့ၢ်လၢပကွၢ်က့ၤလၢ လံာ်မၢ်ကူးအပူၤကဒီး အဝဲပာ်ဖျါထီၣ်ဒၣ်ကစၢ်ခရံာ်ဒီး တဲတမ့ၢ်ဝဲဒၣ် ညိဝဲဒၣ် တဲ ဟ့ၣ်ဒိၣ်ဝဲဒၣ်တၢ်ပညိၣ်န့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်န့ၣ် ဒ်အမ့ၢ်ဒၣ်တၢ်အခ့အပှၤတဂၤ, တၢ်အခ့အပှၤတဂၤတၢ်မၤ. အဃိသတးဒီးပထံၣ်ဘၣ်စ့ၢ်ကီးလၢ လံာ်မၢ်ကူး အဆၢဖးဒိၣ် 10 အဆၢဖိ 45 ဖဲန့ၣ် ပကထံၣ်ဘၣ်ကစၢ်ခရံာ်တဲဒ်အံၤ, အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဝဲဒ်သိးအကမၤအီၤလၢအခ့အပှၤအတၢ်ဘၣ်. မ့ၢ်ဒ်သိးအကမၤအခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပူၤန့ၣ်လီၤ. အဃိသတးကွၢ်က့ၤအီၤလၢဝဲဒၣ် စီၤမၢ်ကူးကဒီး အဝဲဒၣ်ပာ်ဖျါထီၣ်ဝဲဒၣ် ကစၢ်ခရံာ်တဂၤန့ၣ် မ့ၢ်ဝဲဒၣ် တၢ်အခ့အပှၤတဂၤ စံးလီၤအသး, တဲလီၤအသး လၢသးမ့ၢ်ဝဲဒၣ် တၢ်အခ့တၢ်ပှၤ. ဒီးဒ်သိးမ့ၢ်ကွၢ်က့ၤကဒီးလၢလံာ်လူၤကၣ်ကဒီး အဝဲဒၣ်ပာ်ဖျါထီၣ်ဒၣ် ကစၢ်ယ့ၣ်ၡူးခရံာ်န့ၣ်တဲဒၣ် မ့ၢ်ဒ်သိးဒီးပှၤဟီၣ်ခိၣ်ဖိတဂၤ, ပှၤကညီတဂၤ, အဝဲဒၣ် ထံၣ်ဘၣ်စ့ၢ်ကီးဝဲဒၣ် တၢ်ပာ်ဖျါထီၣ်ဝဲဒၣ်. အဃိဒီးပမ့ၢ်ကွၢ်က့ၤလၢ လံာ်လူၤကၣ် အဆၢဖးဒိၣ် 2 အဆၢဖိ 40, 52 ဖဲန့ၣ်န့ၣ် ပကထံၣ်ဘၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် ခီဖျိလၢ အဝဲဒၣ်အတၢ်မ့ၢ်တၢ်အဖီခိၣ်န့ၣ် ဖဲန့ၣ်ပကထံၣ်ဘၣ်လၢတၢ်ကတိၤလၢ အဝဲဒၣ်ဘၣ်တၢ်ပာ်ဖျါန့ၣ် ဖဲအဝဲဒၣ် နီၢ်ဆံးဒံးအခါ 12 နံၣ်အခါ လဲၤဟးဒီးအမိၢ်ပၢ် လဲၤဆူလၢ ယရူၤၡလ့ၣ်ဘူၣ်ဘျီၣ်ပူၤ ဖဲန့ၣ် ဖဲန့ၣ်ပကထံၣ် ဖဲဟါမၢ်ဒီးဖဲန့ၣ် တၢ်ကတိၤလၢအဝဲဒၣ်အမိၢ်ပၢ်ဃုာ်ဒီးထံၣ်ဝဲန့ၣ် ပကထံၣ်ဒ်စံးဝဲဒၣ်ဒ်အံၤ, ဒီးတုၤအထံၣ်ဘၣ်အီၤဒီး ကမၢကမၣ်ဒိၣ်မး, ဒီးအမိၢ်စံးဘၣ်အီၤ, ဖိဧၢ, ဘၣ်မနုၤလၢနမၤပှၤဒ်လဲၣ်. ကွၢ်ကွၢ်, နမိၢ်ဒီးနပၢ်ယၤအံၤ, ပသး ပသူၣ်အုးသးအုးဒီး ပဃုလံနၤန့ၣ်လီၤ. တၢ်ကတိၤ ဖိဧၢ, အမိၢ်တဲ, ဒ်အမ့ၢ်ဒၣ်ပှၤဟီၣ်ခိၣ်ဖိတဂၤအသိး, ဒ်သိးအသိး ဆၢဖိ 52 န့ၣ် တဲကဒါဒ်အံၤ, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့လၢအနီၢ်ခိဒီးလၢတၢ်ဘၣ်ယွၤဒီးပှၤကညီအသးန့ၣ်လီၤ. အဃိသတးဒီး အဝဲအံၤ လံာ်လူၤကၣ်စ့ၢ်ကီးလၢလံာ်တၢ်သးခုကစီၣ်တဘ့ၣ်ဒီးပာ်ဖျါထီၣ်စ့ၢ်ကီးဒၣ်လၢ ကစၢ်ခရံာ်န့ၣ် မ့ၢ်ဝဲဒၣ်ဒ်သိးဒီး ပှၤဟီၣ်ခိၣ်ဖိတဂၤအသိးစ့ၢ်ကီးန့ၣ်လီၤ. လံာ်တၢ်သးခုကစီၣ်လွံၢ်ဘ့ၣ်တဘ့ၣ်လၢအမ့ၢ်ဝဲဒၣ်လံာ်ယိၤဟၣ် အဝဲဒၣ်တၢ်ပညိၣ်လၢအတၢ်ပာ်ဖျါထီၣ်ခရံာ်န့ၣ်ဒီး ဒ်အမ့ၢ်ဝဲဒၣ် ယွၤအဖိခွါတဂၤအသိးန့ၣ်လီၤ. ပကထံၣ်ဘၣ်ဖဲလံာ်ယိၤဟၣ်အဆၢဖးဒိၣ် 1 အဆၢဖိ 14 ဖဲန့ၣ်န့ၣ် တၢ်ကတိၤလၢ အဝဲဒၣ်ပာ်ဖျါထီၣ်ဝဲဒၣ် ကွဲးဖျါထီၣ်ဝဲဒၣ်လၢကစၢ်ခရံာ် မ့ၢ်ယွၤအဖိခွါတဂၤအသိးန့ၣ် ဖဲလံာ်ယိၤဟၣ်အဆၢဖးဒိၣ် 1 အဆၢဖိ 14 ဖဲန့ၣ်တဲကဒါဒ်အံၤ, ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီ, ဒီးအိၣ်ဝဲဆိးလၢပကျါ, ဒီးပထံၣ်ဘၣ်အလၤကပီၤလီၤဂာ် လၢပၢ်အဖိခွါတဂၤဃီအလၤကပီၤန့ၣ်လီၤ. ဖဲန့ၣ်တဲကဒီးလၢ 18 ဖဲန့ၣ် တၢ်ကတိၤလၢအဝဲဒၣ်တဲဒ်အံၤ, ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. အဖိခွါတဂၤဃီအိၣ်လၢပၢ်အသးနါပှၢ်န့ၣ် လီၣ်ဖျါထီၣ်လံအီၤလံ. အဃိန့ၣ်ဒီး ဒီပုၢ်ဝဲၢ်သးဘိလၢတၢ်ဧၢ, တုၤမ့ၢ်ပကွၢ်ထံပဃုက့ၤ တၢ်ကစၢ်ခရံာ် တၢ်ဃူတၢ်ဖိးလံန့ၣ် ပထံၣ်ဘၣ်စ့ၢ်ကီးလၢ တၢ်လၢအဝဲအိၣ်ဒၣ်လၢပူၤလၢ အဝဲဒၣ်အတၢ်ပညိၣ်တၢ်မ့ၢ်တၢ်အဂီၢ်န့ၣ် ပမၤလိန့ၢ်ဘၣ် တၢ်မၤလိတဖၣ်အကျါန့ၣ်ဒီး ကျဲကျိၤကွာ်အကျါန့ၣ်ဒီး တၢ်လၢပဃုန့ၣ် ပကဒိးန့ၢ်ဘၣ်တၢ်မၤနၢၤ ပကကဲထီၣ်ပှၤလၢအမၤနၢၤတၢ်အဂီၢ်န့ၣ် တၢ်လၢပဃုန့ၣ်လၢကစၢ်ခရံာ် တၢ်ဃူတၢ်ဖိးအပူၤန့ၣ်ဒီး ဖဲလံာ်ယိၤဟၣ် အဆၢဖးဒိၣ် 5, လံာ်ယိၤဟၣ်အဆၢဖးဒိၣ် 5, တၢ်ဂ့ၢ်တၢတမံၤန့ၣ် ပထံၣ်လၢလံာ်ယိၤဟၣ်အဆၢဖးဒိၣ် 5 အဆၢဖိ 30 ဖဲန့ၣ် အဝဲဒၣ်ပာ်ဖျါထီၣ်ဝဲဒၣ်တၢ်ကတိၤ, ဒီးအဝဲဒၣ်တဲဖျါထီၣ်စ့ၢ်ကီးဝဲဒၣ်လၢ အဝဲဒၣ်အတၢ်မ့ၢ်တၢ် အတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဖဲန့ၣ် ဖဲလံာ်ယိၤဟၣ်အဆၢဖးဒိၣ် 5 အဆၢဖိ 30 ဖဲန့ၣ် တဲဒ်အံၤ, ယမၤဒၣ်တၢ်တသ့ဘၣ်နီတမံၤဘၣ်. ဒ်ယနၢ်ဟူတၢ်အသိး ယစံၣ်ညီၣ်တၢ်, ဒီးယတၢ်စံၣ်ညီၣ်န့ၣ် မ့ၢ်အတီအလိၤန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲဒၣ် တဲဝဲဒၣ် သးမၤတၢ်တသ့နီတမံၤဘၣ်. ပကွၢ်က့ၤလၢ မၤသ့ခဲလၢာ်လီၤ. ဒ်အဝဲဒၣ်အိၣ်ဒီးစိကမီၤဒ်အမ့ၢ်ယွၤတဂၤအသိး သနာ်က့ဒီး အဝဲဒၣ်ပာ်ဖျါထီၣ်ဝဲဒၣ် အဝဲဒၣ်သးမၤတၢ်န့ၣ် သးမၤတသ့ ပမၤလိဘၣ်မုၢ်မဆါညါအံၤ ပဝဲဒၣ်ပှၤဟီၣ်ခိၣ်ဖိတဖၣ် ပဝဲကညီတဖၣ် အါစ့ၢ်လီၤန့ၣ် ပနာ်လီၤန့ၣ်ပသး ယမၤသ့ ယမၤတၢ်ဘၣ် တၢ်စံးဝဲဒၣ်တဘျီန့ၣ် သကိးတဂၤ, ဖိခွါအိၣ်တဂၤ, အဖိခွါတဂၤန့ၣ် ဖဲအပၢ်အိၣ်မူဒံးအခါ တၢ်ပာ်တၢ်ဖံးတၢ်မၤန့ၣ် အဝဲဒၣ်တကနၣ်ဘၣ်ဆၣ်တုၤအပၢ်သံဘျီဒီး ပှၤပာ်လၢသကိးလီၤ. ပာ်ဟံးန့ၢ်ဝဲဒၣ်တၢ်စိတၢ်ကမီၤ လၢအဒူဖိသဝီဖိသ့ၣ်တဖၣ်ဖီခိၣ်, တနံၤန့ၣ် မၢဝဲဒၣ်အပျဲၢ်န့ၣ်တဲဒၣ် လဲၤဖီၣ် ပှၤလၢအဖီသံဝဲတၢ်ပီးတၢ်လီ တဘျီဃီန့ၣ် ဒ်အဝဲဒၣ်ဟံးန့ၢ်တၢ်စိတၢ်ကမီၤအသိးန့ၣ်ဒီး အဝဲဒၣ်မၢပှၤလဲၤဖီၣ် အပျဲၢ်အဘီန့ၣ်လဲၤဖီၣ်ဝဲဒၣ် ပှၤဖီဝဲဒၣ် သံအတၢ်ပီးတၢ်လီ ကပၢၤနီၣ်ဒိတၢ်တဖၣ်ခဲလၢာ် ဟဲက့ၤပာ်ဖှိၣ်. တဘျီဃီ အဝဲဒၣ် ယတဲဒ် ယပျဲၢ်သ့ၣ်ဧၢ, တၢ်သ့ၣ်တဖၣ်န့ၣ်တဲ သုကစံးဒီးဟံးန့ၢ်အထံဒီဒုးတက့ၢ်. အပျဲၢ်န့ၣ်ကမၢကမၣ် တမ့ၢ်ဘၣ်. တၢ်လၢသံတၢ်ပီးတၢ်ကပၢၤလၢခီန့ၣ်ဒီး နကစံးဒီးဟံးန့ၢ်အထံန့ၣ် ကကဲထီၣ်ဒၣ် အနီၢ်နီၢ်န့ၣ် အဝဲဒၣ်ဆိကမိၣ်လၢအဝဲဒၣ်အတၢ်သ့ၣ်ညါနၢ်ပၢၢ်န့ၣ်ဒီး တၢ်လၢသံန့ၣ်အိၣ်ထီၣ်လၢ ပှၤဖီန့ၣ် ပှၤဖီလၢတၢ်ပီးတၢ်လီ ကဆီသနာ်က့ဒီး ပှၤဖီလၢတၢ်ဖိတၢ်လံၤ တၢ်မနုၤတၢ်မနုၤတသ့ၣ်ညါဘၣ်. ဆိကမိၣ်ဒၣ်လၢနၢ်ပၢၢ်ဒၣ်လၢအဝဲဒၣ် ကယဲၢ်တၢ်လၢအဘၣ်ဃးဒီးသံတၢ်ပီးန့ၣ် ဒုးကဲထီၣ်လၢသံခဲလၢာ်လီၤန့ၣ် အဝဲဒၣ်လဲၤဖီၣ်န့ၣ် လဲၤဖီၣ်လၢသပၢၤတဖၣ်တၢ်ပီးတၢ်လီဒ်သိးပှၤဖီသံ ဒီးပှၤခိးကွၢ်ဖီသံအဘူး အတၢ်ပီးတၢ်လီတဖၣ်န့ၣ် ကဒုးကဲထီၣ်အီၤလၢသံကသ့ဒ်လဲၣ်. အဝဲဒၣ်ပာ်ကဖိလီၤ, တၢ်ပာ်ကဖိသးအတၢ်ပာ်သ့သးအံၤန့ၣ်ဒီး ကဲထီၣ်တၢ်လီၤနံၤလီၤ. အဃိသတးဒီးပတၢ်အိၣ်မူန့ၣ်ဒီး မုၢ်ဆါအံၤပကွၢ်က့ၤနီၤ, ပှၤလၢအဂုာ်မၤနံၤမၤနၤဒီးထံကီၢ်ခိၣ်န့ၣ် အဝဲသ့ၣ်တဖၣ် ပာ်ဒိၣ်ဝဲဒၣ် တၢ်သ့တၢ်ဘၣ်, ပာ်ဒိၣ်ဝဲတၢ်စုကဝဲၤ, ပာ်ဒိၣ်ဝဲဒၣ်တၢ်ပီးတၢ်လီ, ပာ်ဒိၣ်ဝဲဒၣ်အလီၢ်လၤတဖၣ်. ကစၢ်ခရံာ်နီၢ်ကစၢ်ဒၣ်ဝဲပာ်ဒိၣ်တၢ်တမံၤဃီဒီး အဝဲဒၣ်မၤတၢ်သ့, ဘၣ်ဆၣ်ဒီးတဲဒၣ် သးမၤတၢ်တသ့ဘၣ်, သးမၤဒၣ်တၢ်သးတၢ်တသ့ဘၣ်. အဝဲဒၣ်မ့ၢ်ပှၤတဂၤ မ့ၢ်ကစၢ်တဂၤလၢ အဝဲဒၣ်ဟ့ၣ်လီၤအးလီၤသးလၢအပၢ်ကစၢ်ယွၤစုပူၤ, ဒိးပၢသးလၢကစၢ်ယွၤ မၤဝဲဒၣ်ဒ်အဝဲဒၣ်ပၢ်ကစၢ်. မုၢ်ဆါအံၤပဝဲဒၣ် ပပှၤကလုာ်ပှၤကညီတဖၣ် ပတၢ်အိၣ်မူ ပမ့မ့ၢ် ပမ့ၢ်ကျဲးစၢးဒၣ်လၢပမ့ၢ်နာ်ဒၣ် ယပဂံၢ်ဘါ ပတၢ်သ့တၢ်ဘၣ် ပတၢ်စုကဝဲၤ ပတၢ်ထူးတၢ်တီၤသ့ၣ်တဖၣ်ဒီး တၢ်မၤနၢၤတဖၣ်အံၤ တမ့ၢ်တၢ်လၢတၢ်ပှဲၤဘၣ်. ခဲပၠးဆၢက့ၤလီၤ, ပပှၤကလုာ်တဖၣ်ဘၣ်လၢဘၣ်ဃ့ၢ်မှံဟးဖျိးလဲၣ်. ဘၣ်မနုၤမုၢ်ဆါအံၤ လၢဆီဒၣ်ပမီကီၢ်ဆၣ်လၢဒိၣ်ကီၢ်ဆၣ်ဘၣ်ဃ့ၢ်ဖျိးလၢမနုၤအဃိလဲၣ်. တၢ်ဝဲပသ့ၣ်ညါလီၤ. မ့ၢ်ဒၣ် ပှၤကိးသ့ၣ်တဖၣ်တၢ်ဃုမၤန့ၢ်ဝဲဒၣ် မၤနၢၤဝဲဒၣ် တၢ်မၤနၢၤလၢအမ့ၢ်ဝဲဒၣ်အတၢ်သံတၢ်ဘၣ်တၢ်ဆိကမိၣ်တၢ်ကီတၢ်ခဲအိၣ်ထီၣ်န့ၣ်လီၤ. အဃိသတးဒီး ပတၢ်အိၣ်မူန့ၣ်ဒီး ဒုးနၢ်ပၢၢ်စ့ၢ်ကီးလၢ ပကဘၣ်ပာ်သူၣ်သး ပမၤဒၣ်တၢ်တသ့ ပမၤတၢ်တသ့အနီတမံၤဘၣ်. ကစၢ်ခရံာ်စ့ၢ်ကီးတဲစ့ၢ်ကီး မ့တမ့ၢ်လၢယၤန့ၣ် သုမၤတၢ်တသ့ဘၣ်နီတမံၤဘၣ်. ဖဲကွၢ်ဖဲလံာ်ယိၤဟၣ်အဆၢဒိၣ် 15 ဖဲန့ၣ် ပာ်ဖျါထီၣ်ဝဲဒၣ်န့ၣ်. အဃိန့ၣ်ဒီး ပတၢ်အိၣ်မူန့ၣ်ဒီး တုၤမ့ၢ်ပဟ့ၣ်လီၤပသးလၢကစၢ်စုပူၤဒီး ပစံးလၢ ပမၤတၢ်တသ့ဘၣ်နီတမံၤ ပာ်သးဝဲန့ၣ် ကစၢ်ယွၤကမၤတၢ်လၢအကတီၢ်လီၤ. ဒီးတၢ်ဂ့ၢ်ခံမံၤတမံၤန့ၣ် ဒုးနၢ်ပၢၢ်စ့ၢ်ကီးလၢ တၢ်ကတိၤလၢအဝဲဒၣ်တဲဒ်အံၤ, ယဃုမၤယဲဒၣ် ယသးတမ့ၢ်ဘၣ်န့ၣ်လီၤ. ယဃုမၤယဲဒၣ်ဖဲဒၣ်ယသးတမ့ၢ်ဘၣ်. ဖဲန့ၣ်တၢ်ကတိၤပထံၣ်ဘၣ်စ့ၢ်ကီးဖဲန့ၣ် ပာ်ဖျါထီၣ်ပိာ်ထွဲထီၣ်အခံလီၤ. ဖဲတဲကဒီးဒ်အံၤ, လံာ်ယိၤဟၣ်အဆၢဒိၣ် 5, 30 ကတၢၢ်ဝဲန့ၣ် အဂ့ၢ်ဒ်အံၤ, ယဃုမၤဖဲဒၣ်ယသးဒၣ်ယဲတမ့ၢ်ဘၣ်. မ့ၢ်ဖဲဒၣ်ပှၤလၢအမၢလီၤတ့ၢ်ယၤတဂၤအသးန့ၣ်လီၤ. အဝဲမ့ၢ်ဒၣ် အဝဲတၢ်ကတိၤလၢအဝဲဒၣ်ကစၢ်ခရံာ်သိၣ်လိပှၤန့ၣ် တၢ်ဖံးတၢ်မၤတဖၣ်န့ၣ် တၢ်တမၤလၢသးဃုာ်ဒီး ပမ့ၢ်ကွၢ်ဒိတဲာ် ဖဲဝဲဒၣ်ကဘၣ်တၢ်ဖျါထီၣ်စံညါကတီၢ်ဝဲဒၣ် လဲၤဘါထုကဖၣ်တၢ်လၢကစၢ်တၢ်န့ၣ် လီခီအံၤ လဲၤပူၤကွံာ်အမ့ၢ်သ့ဒီး မ်လဲၤပူၤကွံာ်, ဖဲန့ၣ်အဝဲဒၣ်မ့ၢ်ဃ့ၢ်ပူၤဖျဲးသးသ့ မုၢ်နၤခီန့ၣ် ပှၤဟဲဖီၣ်န့ၣ် ဘၣ်ဆၣ်သနာ်က့ဒီး တၢ်ကတိၤလၢအဝဲဒၣ်တဲဒၣ်ဒ်အံၤ, ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်ပၢ်အသးတက့ၢ်. ခီဖျိအဝဲဒၣ်ဃုမၤဝဲဒၣ်အပၢ်တၢ်ဘၣ်သးအဃိသတးဒီး တၢ်လၤကပီၤလၢအဝဲဒၣ်န့ၢ်ဘၣ်န့ၣ် မ့ၢ်ဒၣ်တၢ်မၤနၢၤတၢ်တကးဒံးဘၣ်လၢ အိၣ်ဘၣ်လၢပၢ်ဂီၢ်ထံး, အဝဲမ့ၢ်ဒၣ်တၢ်သးခုလၢပဝဲဒၣ် ပှၤလၢအစူၢ်က့ၤနာ်က့ၤတၢ် ပတၢ်အိၣ်မူန့ၣ်ဒီး ပမ့ၢ်ဃုမၤဒၣ်ပတၢ်န့ၣ် ပကဒိးန့ၢ်ဘၣ်တၢ်လ့ပစီလီၤ. ထံၣ်ဘၣ်တိတဲာ် လံာ်စီဆှံပူၤ စီဆှံၡိၣ်နီၢ်စၢ်ဒၣ်ဝဲ, ကစၢ်ယွၤကတဲာ်ကတီၤတိာ်ပာ်တၢ်လၢအဝဲကမ့ၢ်ပှၤနၤစၤရ့းလၢဃုထၢထီၣ်အပှၤဂီၢ်မုၢ်, သနာ်က့ဒီးတၢ်အိၣ်မူန့ၣ် ပာ်ဒိၣ်ပာ်ထီသး, မိၢ်ပၢ်တြီ လဲၤဒီးဘၣ်ထွဲသးဒီးပှၤဖံးသးဖိမံၤတဂ့ၤ, တၢ်ကဒီးဃုသးဒၣ်ဝဲ ဃုသးဒၣ်ဝဲလၢခံကတၢၢ် ပထံၣ်ဘၣ်စ့ၢ်ကီးလၢအဝဲဒၣ်တၢ်အိၣ်မူဟးဂီၤန့ၣ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, ပတၢ်အိၣ်မူန့ၣ် တနံၤဘၣ်တနံၤလၢတၢ်လၢပဘၣ်မၤန့ၣ် ပဘၣ်ဆိကမိၣ်သကိး ပကြၢးပာ်သူၣ်ပာ်သး ပကဃုမၤဒၣ်ပတၢ်ဒၣ်ဝဲ မ့ၢ်ပကဃုမၤကစၢ်တၢ်ဘၣ်သးန့ၣ် အဝဲအံၤမ့ၢ်တၢ်လၢအလီၢ်အိၣ်လၢပကပျဲသးစီဆှံ ကစၢ်ခရံာ်သိၣ်လိပှၤန့ၣ်လီၤ. လၢကတၢၢ်တဘီန့ၣ် ကစၢ်ခရံာ်အတၢ်ကတိၤတဲဒ်အံၤ, ယတမၤဒၣ်ယဲတၢ်နီတမံၤဘၣ်. ယတမၤဒၣ်ယဲယတၢ်နီတမံၤဘၣ်. တဲ ကိုယ့်အလိုအလျောက် မလုပ်ဘူး, မိမိဆန္ဒအတွက် မလုပ်ဘူး. ဖဲလံာ်ယိၤဟၣ်အဆၢဖးဒိၣ် 8 အဆၢဖိ 28 ဖဲန့ၣ် ကစၢ်ခရံာ်တၢ်ကတိၤလၢအဝဲဒၣ်ပာ်ဖျါထီၣ်ဝဲဒၣ် ပကထံၣ်ဘၣ်ဝဲဒၣ် ပာ်ဖျါထီၣ်ဝဲဒၣ်ဒ်ဖဲလံာ်ယိၤဟၣ်အဆၢဖးဒိၣ် 8 28 န့ၣ် မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, တုၤသုယူာ်ထီၣ်ပှၤကညီဖိခွါအံၤဒီး သုကသ့ၣ်ညါလၢယမ့ၢ်တၢ်န့ၣ်, ဒီးလၢယတမၤဒၣ်ယတၢ်နီတမံၤဘၣ်. ဒ်မ့ၢ်ဒ်ယပၢ်သိၣ်လိယၤအသိးန့ၣ် ယကတိၤတၢ်, ဒီးပှၤလၢအမၢလီၤယၤတဂၤန့ၣ် အိၣ်ဒီးယၤဒီးတဟးသဒၣ်ဘၣ်ယၤဘၣ်. ကစၢ်ခရံာ်တမၤဒၣ်အတၢ်ဘၣ်, အဝဲဒၣ်တမၤဒၣ်လၢအသးဘၣ်, တမၤဒၣ်အတၢ်လၢအဝဲဒၣ်ကကဲဘျုးကဲဖှိၣ်, တမၤဘၣ်တၢ်လၢအဝဲဒၣ်အတၢ်ဘၣ်သး, မ့ၢ်တခီဒီး အဝဲဒၣ်မၤဝဲဒၣ်တၢ်လၢအဝဲဒၣ်ဘၣ်ကစၢ်သးလီၤ. အဃိသတးဒီး အဝဲအံၤမ့ၢ်ဝဲဒၣ် လၢခံကတၢၢ်န့ၣ်ဒီး ကစၢ်ခရံာ်တၢ်အိၣ်မူန့ၣ်ဒီး မ့တမ့ၢ်လၢကစၢ်ခရံာ်တူၢ်သံသး, မ့တမ့ၢ်လၢကစၢ်ခရံာ်အတၢ်ဂဲၤဆၢထၢၣ်က့ၤဒီး ပဝဲပှၤလၢအစူၢ်က့ၤနာ်က့ၤတၢ် မ့ၢ်တၢ်ကလီလီၤ. ခီဖျိကစၢ်ခရံာ်အနီၢ်ကစၢ်ဒၣ်တၢ်အိၣ်မူန့ၣ် မ့ၢ်ကစၢ်လၢအဝဲဒၣ်ပာ်လီၤအသးလၢ တမ့ၢ်လၢသးတၢ်စိတၢ်ကမီၤ သးတၢ်သ့တၢ်ဘၣ် ဒီးသးမၤဒၣ်တၢ်တသ့နီတမံၤဘၣ်. သးတဃုမၤဖဲဒၣ်သးသးတမံၤစ့ၢ်ကီးန့ၣ်ဘၣ်. သးတမၤသးတၢ်ဒၣ်ယဲနီတမံၤစ့ၢ်ကီးဘၣ်အသိးန့ၣ်ဒီး တနံၤညါပတၢ်အိၣ်မူ တၢ်လၢကပာ်ဖျါန့ၣ် ဒ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 21 န့ၣ် တဲဒ် ပှၤလၢအမၤနၢၤတၢ်တၢ်ကတိၤန့ၣ် ကစၢ်ခရံာ်တၢ်ကတိၤန့ၣ် ပှၤလၢအမၤနၢၤတၢ်န့ၣ် တဲဒၣ်ဖဲန့ၣ်တၢ်ကတိၤ တဲဒၣ်ယကဒုးဆ့ၣ်နီၤအီၤ လၢယပၢ်အလီၢ်ပစိာ်န့ၣ်လီၤ. အဝဲမ့ၢ်ဝဲဒၣ် တၢ်မၤနၢၤအမ့ၢ်အတီဒီး တၢ်မၤနၢၤမ့မ့ၢ်ဒၣ် တၢ်အလီၤထူလီၤယိာ်န့ၣ်လီၤ. အဃိသတးဒီးတၢ်လၢပကြၢးဆိကမိၣ် တၢ်လၢယဆိကမိၣ်သကိးန့ၣ် ကစၢ်ခရံာ်တၢ်ကတိၤဝဲလၢ ဒ်သိးဒီးသုကအိၣ်ဒီးတၢ်ခွဲးတၢ်ယာ်လၢယပူၤအံၤန့ၣ် လၢဟီၣ်ခိၣ်အံၤပကဘၣ်တၢ်နးတၢ်ဖှီၣ်လီၤ. တၢ်နးတၢ်ဖှီၣ်န့ၣ် ကဘၣ်ပှၤလီၤန့ၣ် ကစၢ်ခရံာ်တဲဘၣ်ပှၤလီၤ ဖဲဟီၣ်ခိၣ်န့ၣ် ပှၤထူးပှၤတီၤစ့ၢ်ကီးအိၣ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ကွၢ်ဆၢၣ်မဲာ်, ပအိၣ်လၢပထံလီၢ်ကီၢ်ပူၤ ဘၣ်ကွၢ်ဆၢၣ်မဲာ်, ပှၤလၢထံအကီၢ်စ့ၢ်ကီး ကအိၣ်ဒီးတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ် တၢ်နးတၢ်ဖှီၣ်လီၤ. သနာ်က့ဒီး တဲဒ်ဘၣ်ပာ်ပသးခူတလ့ၢ်လီၤ. ကဘၣ်ပာ်ပသးခူတလ့ၢ်လီၤ. သးမ့ၢ်ပှၤလၢအမၤနၢၤတၢ်န့ၣ်လီၤ. အဃိဒီးတနံၤညါအံၤန့ၣ် တၢ်လၢပကြၢးဆိကမိၣ်န့ၣ် တနံၤညါအံၤမ့ၢ်ပတၢ်အိၣ်မူမ့ၢ်ဂ့ၤန့ၣ် ပလိၣ်ဘၣ်တၢ်မၤနၢၤဒ်လဲၣ်တကလုာ်လဲၣ်. အဝဲမ့ၢ်တၢ်ကတိၤလၢခံဒီးတၢ်လၢ ယဟ့ၣ်ထီၣ်လၢယတၢ်ဆိကမိၣ်အပူၤ, ခံမံၤတမံၤန့ၣ် ပဃုတၢ်မၤနၢၤအကျိၤအကျဲလၢအမ့ၢ်အတီ, တၢ်မၤနၢၤအမ့ၢ်အတီ လၢပကမၤနၢၤတၢ်အဂီၢ်န့ၣ် အဂ့ၢ်အကျိၤအကျဲန့ၣ် မ့ၢ်ပဃုဒ်လဲၣ်တကလုာ်လဲၣ်. အဃိသတးဒီးတနံၤညါလၢကစၢ်ယွၤကလုၢ်ကထါအဃိန့ၣ်ဒီး ပဆၢမုၢ်လၢ် ပဆၢဂ့ၤဆၢဝါဘၣ် ဝဲပပှၤကလုာ် ပှၤကညီ ပှၤစူၢ်က့ၤနာ်က့ၤတၢ် လၢဟီၣ်ခိၣ်ချၢဃိာ်မဲာ်ဖံးခိၣ်ကိးဂၤဒဲး ကီၢ်ကိးဘ့ၣ်ဒဲး ခီဖျိကစၢ်ယ့ၣ်ၡူးခရံာ် ပဟံးန့ၢ်ကစၢ်ခရံာ်အတၢ်ဃူတၢ်ဖိး လၢပပူၤအဃိသတးဒီး ပကမ့ၢ်ပှၤသ့ၣ်တဖၣ်လၢ မၤနၢၤတၢ် မၤန့ၢ်အီၣ်ကဲ နၢၤဒုၣ်နၢၤဒါ လၢကစၢ်ယ့ၣ်ၡူးခရံာ်တၢ်ဃူတၢ်ဖိးအဃိန့ၣ်တက့ၢ်. ကစၢ်ယွၤသးစီဆှံ ကဒုးလၢဒုးပှဲၤကလုၢ်ကထါ ခီဖျိလၢမုၢ်တဂီၤနၤန့ၣ်တက့ၢ်. တၢ်ဘျုးဒိၣ်မးလီၤ.